မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါ October ထီၣ် 23 သီ 2021, ဒီးပကမၤလိသကိးလံာ် 2 ၡမူၤအ့လး အဆၢဒိၣ် 18 အဆၢဖိ 1 ပလၢ 33 အံၤန့ၣ်လီၤ. အဆိပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. အဂ့ၢ်ဒ်အံၤ, နအံးထွဲကွၢ်ထွဲပှၤ နပၢနဆှၢနဆိၣ်ဂ့ၤပှၤတနံၤဘၣ်တနံၤ တသီဘၣ်တသီ, လၢပတၢ်အိၣ်မူ ဒီးလၢပတၢ်လိၣ်သ့ၣ်တဖၣ်အပူၤဒီး ပစံးဘျုးက့ၤနၤလီၤ. ကတီၢ်နၣ်ရံၣ်ခဲအံၤ ပအိၣ်ကတဲာ်ကတီၤပသးလၢပကမၤလိကစၢ်ယွၤအကလုၢ်ကထါ, ပကထံၣ်န့ၢ်တၢ်မ့ၢ်တၢ်တီ, ပကထံၣ်န့ၢ်တၢ်သူၣ်ခုသးခု တၢ်လၤတၢ်ကပီၤ တၢ်ဆိၣ်ဂ့ၤဆိၣ်ဝါအဃိသတး ကစၢ်ကအိၣ်ဒီးပှၤ ဆိၣ်ဂ့ၤက့ၤပှၤ လၢပတၢ်မၤလိကစၢ်ကလုၢ်ကထါအံၤ, ပဃ့သးနၤခဲလၢာ် ပစံးဘျုးက့ၤနၤထဲနဖိယ့ၣ်ၡူးခရံာ်မံၤအဃိလီၤ. ပၢ်ယွၤဧၢ, အၤမ့ၣ်. 2 ၡမူၤအ့လး အဆၢဒိၣ် 18 အဆၢဖိ 1 ပလၢ 33 အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ်, ဖိၡါလိာ်ဘီဆဲးဖျိသံ, ပၢ်ဒၤဝံးသးဘၣ်ဖှီၣ်လံ. အခီပညီန့ၣ် စီၤဒၤဝံးအဖိခွါစီၤအဘၡါလိာ်လီၤ. ဖိၡါလိာ်ဘီ, အဝဲန့ၣ်ဘီဆဲးဖျိဒီးသံဝဲလီၤ. ဒီးပၢ်စီၤပၤဒၤဝံးအသးဘၣ်ဖှီၣ်ဝဲဒၣ်အံၤန့ၣ်လီၤ. တၢ်ကလုၢ်ထူဝဲန့ၣ်အိၣ်ဖဲအဆၢဖိ 14 ဒီးအဆၢဖိ 33 န့ၣ်လီၤ. အဆၢဖိ 14 န့ၣ် စံးဝဲဒၣ်, ဒီးစီၤယိၤအၤးစံးဝဲဒၣ်, ယတအိၣ်ယံာ်ဘၣ်ဒီးနၤဒ်အံၤဘၣ်. ဒီးဟံးန့ၢ်ဘီဖိသၢဘ့ၣ်လၢအစုပူၤ, ဒီးဆဲးဖျိထီၣ်စီၤအဘၡါလိာ်အသးလၢအမူဒံး လၢသ့ထိဖၣ်အခံန့ၣ်လီၤ. အဝဲအံၤန့ၣ်န့ၣ် စီၤအဘၡါလိာ်တမၤယံာ်မၤနီၢ်အသးလၢ ခီပညီန့ၣ် စီၤယိၤအၤးတမၤယံာ်မၤနီၢ်အသးလၢစီၤအဘၡါလိာ် အိၣ်ဘျးအသးလၢသ့ၣ်ဆံလိ အခီပညီအခိၣ်သူအီၤန့ၣ်န့ၣ် ဘျးတံၢ်ဃာ်အသးဒီးအကသ့ၣ်အီၤန့ၣ်ထွးလီၤဃ့ၢ်, ဒီးအဝဲဒၣ်အိၣ်လၢ အခီပညီ သ့ၣ်ဒ့ အခိၣ်သူဘၣ်ဘျးအသးဒီး အဝဲတမၤယံာ်မၤနီၢ်အသးဘၣ်ဒီး အဝဲဟံးန့ၢ်ဘီသၢဘ့ၣ်ဒီးဆဲးဖျိစီၤအဘၡါလိာ်အသး လၢအမူဒံးလၢသ့ၣ်ထိဖၣ်အခံန့ၣ်လီၤ. ဒီးတၢ်ကလုၢ်ထူအဂၤတတီၤဖဲအဆၢဖိ 33 န့ၣ်စံးဝဲဒၣ်, ဒီးစီၤပၤကနိးကစံၣ်ဒီးလဲၤထီၣ်ဆူတၢ်ဒၢးပူၤ လၢပဲတြီအဖီခိၣ်ဒီးဟီၣ်ဝဲလီၤ. ဒီးလဲၤတၢ်အဖၢမုၢ်ဒီး လဲၤတၢ်အဖၢမုၢ်ဒီးစံးဝဲဒ်အံၤ, ယဖိခွါအဘၡါလိာ်ဧၢ, ယဖိခွါအဘၡါလိာ်ဧၢ, မ်ယသံတ့ၢ်လၢနဂီၢ်, ယဖိခွါအဘၡါလိာ်ဧၢ, ယဖိခွါအဘၡါလိာ်ဧၢ, ယဖိခွါဧၢန့ၣ်လီၤ. အခီပညီစီၤပၤအသူၣ်ဘၣ်ဒိအသးဘၣ်ထံးဝဲဒၣ်အံၤန့ၣ်လီၤ. မ့ၢ်ကွၢ်က့ၤလၢ ပှၤအံၣ်စရ့လးဖိ တၢ်စံၣ်စိၤတဲစိၤအပူၤန့ၣ်ဒီး စီၤၡံၣ်ၡိၣ် ဆူၣ်ဝဲဒၣ်လၢအခိၣ်သူအဃိ, ဒီးစီၤအဘၡါလိာ်အီၤန့ၣ်န့ၣ် သံဝဲဒၣ်လၢအခိၣ်သူအဃိန့ၣ်လီၤ. ထီဒါလိာ်အသး ခိၣ်သူအံၤန့ၣ်န့ၣ် ကဲထီၣ်ဝဲဒၣ်လၢတၢ်သံအက့ၢ်အဂီၤတမံၤန့ၣ်လီၤ. ကစၢ်ခရံာ်စံးဝဲဒၣ်, နစုထွဲတခီမ့ၢ်မၤလီၤဃံၤနၤဒီးကွံာ်တ့ၢ်ကွံာ်အီၤ, နမဲာ်ချံတခီ မ့ၢ်မၤလီၤဃံၤနၤဒီး နကဘၣ်အူခွဲးထီၣ်ကွံာ်အီၤအံၤန့ၣ်လီၤ. အဃိသတးန့ၣ်ဒီး တၢ်လၢအကကဲထီၣ်တၢ်တံာ်မုၢ်တံာ်တာ် လၢပှၤကွၢ်အီၤဂ့ၤ ပှၤကွၢ်အီၤဃံလၤ ဘၣ်ဆၣ်က့အီၤန့ၣ်ဒီး မ့မ့ၢ်တၢ်လၢအမၤတံာ်တာ် ပတၢ်အိၣ်မူန့ၣ်ဒီး ပကဘၣ်ပာ်တ့ၢ်ကွံာ်ပဝဲဒၣ်အံၤန့ၣ်လီၤ. တၢ်မၤလိတၢတမံၤအီၤန့ၣ်န့ၣ် မၤလိာ်မၤဖိန့ၢ်စၢ်စၢ်, ဘီဆဲးအသးထီဒါပၢ်, အခီပညီန့ၣ် ပှၤကလဲၤဒုးတၢ်, ဒီးပှၤယူဒၤဖိတခီဒီးပှၤအံၣ်စရ့လးဖိကဒုးတၢ်, စီၤဒၤဝံးအခ့အပှၤတခီဒီး စီၤအဘၡါလိာ်အခ့အပှၤယဲန့ၣ်ကဒုးတၢ်, ဒီးဖဲန့ၣ်ခ့ခါဆၢကတီၢ်န့ၣ်န့ၣ် စီၤပၤမၤလိာ်ဝဲဒၣ်လၢ မၤလိာ်မၤဖိန့ၢ်စၢ်စၢ်, အခီပညီမၤလိာ်ဝဲဒၣ်လၢစီၤအဘၡါလိာ်န့ၣ် မၤအီၤစၢ်စၢ်လီၤ. ဘီဆဲးအသးထီဒါပၢ်, တုၤဘီဆဲးအီၤဒီးသံန့ၣ်ဒီး အဝဲန့ၣ်န့ၣ် မ့ၢ်တၢ်တမံၤလၢပၢ်တဂၤအံၤန့ၣ်န့ၣ် အသူၣ်တမုာ်သးတမုာ်ဝဲဒိၣ်မးအံၤန့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 1 ပလၢအဆၢဖိ 15 အံၤန့ၣ်လီၤ. အဆၢဖိ 1 အဆၢဖိ 15 စံးဝဲဒၣ်, ဒ်အံၤ, ဒီးစီၤဒၤဝံးဂံၢ်ပှၢ်လၢအအိၣ်ဒီးအီၤ, ဒီးပာ်ပှၤ 1000 ခိၣ်, ဒီးပှၤ 100 ခိၣ်တဖၣ်လၢအဖီခိၣ်လီၤ. ဒီးစီၤဒၤဝံးမၢလီၤသၢဖုတဖု လၢစီၤယိၤအၤအစုပူၤ, ဒီးသၢဖုတဖုလၢနီၢ်စရူၤယၤအဖိခွါစီၤယိၤအၤအဒီပုၢ်ဝဲၢ် စီၤအဘံၣ်ၡဲအစုပူၤ, ဒီးသၢဖုတဖုလၢပှၤက့တံာ်ဖိ စီၤအံၤတဲအစုပူၤလီၤ. ဒီးစီၤပၤစံးဝဲဒၣ်, ပှၤဂီၢ်မုၢ်, စီၤပၤစံးဘၣ်ပှၤဂီၢ်မုၢ်, ယကလဲၤထီၣ်စ့ၢ်ကီး ယကစၢ်ယဲဒီးသုသပှၢ်တၢၢ်လီၤ. အခီပညီန့ၣ် အဝဲကလဲၤထီၣ်ဒုးတၢ်ဒီးအဖိခွါလီၤ. ဒီးအဝဲနီၤဖးလီၤဝဲပှၤသၢဖု လၢစီၤယိၤအၤအစုပူၤတဖု, စီၤအဘံၣ်ၡဲအစုပူၤ, စီၤအံၤတဲအစုပူၤလီၤ. ဒီးပှၤဂီၢ်မုၢ်စံးဆၢတၢ်, နတဘၣ်လဲၤဘၣ်. အဂ့ၢ်ဒ်အံၤ, ပမ့ၢ်ဃ့ၢ်ထီၣ်ကွံာ်ဒီးအဝဲသ့ၣ်တဖၣ်န့ၣ် ကပာ်ပှၤတပာ်ပှၤလၢအသးဘၣ်. ဒီးပမ့ၢ်သံတဝာ်ဒီးအဝဲသ့ၣ်တဖၣ်န့ၣ် တပာ်ပှၤလၢအသးဘၣ်. အဂ့ၢ်ဒ်အံၤ, ခဲကနံၣ်အံၤ နဂ့ၤန့ၢ်ပဝဲဒၣ်တကလးတက့ၢ်လီၤ. ဒီးခဲကနံၣ်အံၤ ဂ့ၤလၢနကဲထီၣ်တၢ်မၤစၢၤပှၤလၢဝ့ၢ်ပူၤလီၤ. အခီပညီန့ၣ်န့ၣ် တဘၣ်လဲၤထီၣ်တဂ့ၤ. ဝဲပမ့ၢ်သံ ပမ့ၢ်ရှုံးဘၣ်ဆၣ်က့န့ၣ်ဒီး အခီပညီပဒုၣ်ပဒါတပာ်ပှၤလၢတၢ်နီတမံၤ နဲဒၣ်န့ၣ် နလုၢ်ဒိၣ်ပှ့ၤဒိၣ်န့ၢ်ပဝဲတကလးလီၤ. အဃိသတးဒီး နကြၢးအိၣ်ဒၣ်လၢဒၣ်တၢ်သဒံၣ်သဒၢအလီၢ်လီၤ. ဒီးစီၤပၤစံးဝဲဒၣ်, ယကမၤတၢ်လၢအဂ့ၤလၢသုမဲာ်လီၤ. ဒီးစီၤပၤဂဲၤဆၢထၢၣ်လၢပ့းတရူးအဃၢၤ ဒီးပှၤဂီၢ်မုၢ်ခဲလၢာ်ဟဲထီၣ် 100 တဖုတဖၣ် ဒီး 1000 ဖုတဖၣ်လီၤ. ဒီးစီၤပၤမၤလိာ်စီၤယိၤအၤ, ဒီးစီၤအဘံၣ်ၡဲ, ဒီးစီၤအံၤတဲဒီးစံးဝဲဒၣ်, မၤပိာ်သးခွါစီၤအဘၡါလိၣ်စၢ်စၢ်လၢယဃိတက့ၢ်. ဒီးလၢစီၤဒၤဝံးမၤလိာ်အပှၤသုးဖိအခိၣ်တဖၣ်လၢစီၤအဘၡါလိၣ်အဂ့ၢ်အကျိၤန့ၣ် ပှၤဂီၢ်မုၢ်နၢ်ဟူဝဲခဲလၢာ်လီၤ. အခီပညီန့ၣ် တၢ်လၢစီၤပၤမၤလိာ်အီၤန့ၣ် သုကဘၣ်ဒုးနၢတၢ်ဘၣ်ဆၣ်က့န့ၣ် လၢယမံၤအဃိန့ၣ် ယဖိခွါစီၤအဘၡါလိၣ်န့ၣ် အခီပညီန့ၣ် တဘၣ်မၤသံအီၤတဂ့ၤ, မၤစၢ်အီၤစၢ်စၢ်စၢ်ကီ. ဒီးပှၤဂီၢ်မုၢ်ဟးထီၣ်လၢတၢ်ပျီပူၤ ထီဒါအံၣ်စရ့လးဒီးဒုးတၢ်န့ၣ် အိၣ်ဝဲလၢသ့ၣ်တဖုဘၣ်ဃးဒီးအ့ဖရဲၣ်အကျါလီၤ. ဒီးအံၣ်စရ့လးအပှၤဂီၢ်မုၢ် ဘၣ်တၢ်မၤသံအီၤလၢစီၤဒၤဝံးအခ့အပှၤ, ဒီးတၢ်လၢမုၢ်တနံၤန့ၣ် တၢ်မၤသံဖးဒိၣ် အိၣ်ဝဲလၢပှၤကညီ 20,000 လီၤ. ဒီးတၢ်ဒုးသ့ၣ်န့ၣ် လီၤပြံလီၤပြါဖဲန့ၣ်လၢကီၢ်ဒီဘ့ၣ်ညါလၢမုၢ်တနံၤန့ၣ်, မုၢ်တနံၤန့ၣ် သ့ၣ်တဖုအီၣ်ကွံာ်ပှၤအါန့ၢ်နးအီၣ်ကွံာ်တၢ်တက့ၢ်လီၤ. အခီပညီန့ၣ် အဝဲသ့ၣ်ဒုးတၢ်လၢသ့ၣ်ပှၢ်ညါပူၤ, ဒီးအဝဲသ့ၣ်ဒုးတၢ်လၢပျီညါပူၤလီၤ. ဒီးတနံၤဃီန့ၣ် ပှၤသံ 20,000, ဒီးပှၤလၢအသံယဲန့ၣ်န့ၣ် အါတက့ၢ်န့ၣ်ဒီး လီၤမၢ်ကွံာ်ဝဲဒၣ်လၢသ့ၣ်ပှၢ်အပူၤ, အခီပညီန့ၣ် အဝဲသ့ၣ်တဖၣ်န့ၣ် တနၢၤတၢ်လီၢ်တၢ်ကျဲဘၣ်. အခီပညီ စီၤဒၤဝံးအပှၤယဲန့ၣ်န့ၣ် နၢၤတၢ်လီၢ်တၢ်ကျဲန့ၣ်လီၤ. သ့ၣ်ပှၢ်တဖုန့ၣ် အီၣ်ကွံာ်ပှၤအါန့ၢ်နးအီၣ်ကွံာ်တၢ်တက့ၢ်လီၤ. နးအီၤန့ၣ် အဝဲသ့ၣ်ဒုးတၢ်လၢပျီပူၤ, ဒီးလၢန့ၣ်ခီ အဝဲသ့ၣ်ဒုးတၢ်လၢပှၢ်လၢ်ကျါလီၤ. ဒီးစီၤအဘၡါလိၣ်ဘၣ်သကိးဒီး စီၤဒၤဝံးအခ့အပှၤ, ဒီးစီၤအဘၡါလိၣ်ဒိကသ့ၣ်လၤ, ဒီးကသ့ၣ်လၢလဲၤဝဲလၢသ့ၣ်ထိၣ်ဖးဖးဒိၣ်အထံးတဒ့ အဒ့တီၣ်အဖီလာ်, ဒီးစီၤအဘၡါလိၣ်အခိၣ်သူ ဘၣ်ကွၢ်လၢသ့ၣ်ထိၣ်ဖးဖးဒိၣ်တထံးန့ၣ်အဒ့, ဒီးအကစၢ်လီၤစဲၤလၢတၢ်ဖးဖီလီၤ. ဒီးကသ့ၣ်လၤလၢအအိၣ်ဝဲလၢအဖီလာ်န့ၣ် ဟးထီၣ်ကွံာ်ဝဲလီၤ. အခီပညီန့ၣ်န့ၣ် အဝဲစ့ၢ်ကီးန့ၣ် ဒုးတၢ်ဒီးမၤသးဒ်သိးအပှၤယဲန့ၣ်ရှုံး, ဒီးအဝဲအဃိသတးစီၤအဘၡါလိၣ်ဘၣ်ဃ့ၢ်ဝဲလၢတၢ်ပျံၤတၢ်ဖုးအပူၤဒီး အကသ့ၣ်ဒ်န့ၣ် လဲၤဃ့ၢ်ဝဲဒၣ်သ့ၣ်ထိၣ်ဖး, သ့ၣ်ထိၣ်ဖးန့ၣ်အိၣ်ဒီးအဒ့တြၢ်ယဲဒီးအခိၣ်သူအီၤန့ၣ် ဘျးသးတဘီ အကသ့ၣ်အီၤန့ၣ် ဃ့ၢ်တဘျီဃီဒီး စီၤအဘၡါလိၣ်န့ၣ် အိၣ်လီၤစဲၤဝဲလၢသ့ၣ်ထိၣ်ဖးအခံလီၤ. ဒီးစီၤယိၤအၤစံးဘၣ် ပှၤလၢအဒုးနဲၣ်အီၤ, ကွၢ်ကွၢ်, နထံၣ်ဘၣ်, ဒီးနတီကွံာ်ဘၣ်အီၤဆူဟီၣ်ခိၣ်မ့ၢ်ဘၣ်မနုၤလဲၣ်. ယကဟ့ၣ်စ့ၢ်နၤလၢ စ့ဆံဆဲၣ်ဘ့ၣ် ဒီးယီၢ်တကိးလီၤ. အခီပညီန့ၣ် ပှၤလၢဟဲတဲဘၣ်စီၤယိၤအၤန့ၣ် ဘၣ်မနုၤတမၤသံလဲၣ်, ဒီးယကဟ့ၣ်လၤဟ့ၣ်ကပီၤနၤလီၤ. ဒီးပှၤတဂၤန့ၣ်စံးဘၣ်စီၤယိၤအၤ, ယမ့ၢ်ဒိးန့ၢ်စ့ 1000 လၢယစုပူၤဘၣ်ဆၣ်ဒီး ယတယူၢ်ထီၣ်ဘၣ်ယစုထီဒါစီၤပၤအဖိခွါဘၣ်. အဂ့ၢ်ဒ်အံၤ, လၢပနၢ်ဟူန့ၣ် စီၤပၤမၤလိာ်နၤ ဒီးစီၤအဘံၣ်ၡဲ ဒီးစီၤအံၤတဲ ဒီးစံးဝဲဒၣ်, သုမၤပှၤဖိသၣ်ခွါအဘၡါလိၣ်ဒ်လဲၣ်ဒ်လဲၣ်န့ၣ် ပလီၢ်သုသးတက့ၢ်. မ့တမ့ၢ်ဘၣ်ဒ်န့ၣ်ဒီး ယကမၤတၢ်ထီဒါလီၤ, ထီဒါလီၤယသးသမူဒၣ်ယဲလီၤ. အဂ့ၢ်ဒ်အံၤ, တၢ်ကျၢၢ်ဘၢအသးလၢစီၤပၤအမဲာ်န့ၣ်တအိၣ်ဘၣ်, ဒီးနဲဒၣ်အံၤ နကပာ်ထီၣ်နသးထီဒါယၤလီၤ. အဃိသတးန့ၣ် တၢ်မ့ၢ်မၤသံဒ်ဒီး အခီပညီန့ၣ်န့ၣ် ပှၤကပာ်ဒ့ၣ်ပာ်ကမၣ်လၢအီၤလီၤ. ဒီးစီၤယိၤအၤစံးဝဲဒၣ်, ယတအိၣ်ယံာ်ဘၣ်ဒီးနၤဒ်အံၤဘၣ်. ဒီးဟံးန့ၢ်ဘီဖိသၢဘ့ၣ်လၢအစုပူၤ, ဒီးဆဲးဖျိထီၣ်စီၤအၤဘၡါလိၣ် လၢအသးမူဒံးလၢသ့ၣ်ထိၣ်ဖးအခံလီၤ. ဒီးပှၤဖိသၣ်ခွါ 50 ဂၤ, ဒီးပှၤဖိသၣ်ခွါ 80 ဂၤ လၢအစိာ်စီၤယိၤအၤအစုကဝဲၤန့ၣ် ကဝီၤဃာ်ဝဲဒီးကျီကွံာ်စီၤအၤဘၡါလိၣ်ဒီးမၤသံအီၤလီၤ. အဃိသတးန့ၣ်န့ၣ်ဒီး အဝဲအံၤမ့ၢ်ဝဲဒၣ် စီၤအၤဘၡါလိၣ် လၢအဝဲဒၣ်ပူထီၣ်ဝဲဒၣ်အပၢ်, အဲၣ်ဒိးဝဲဒၣ်နီၢ်, အဲၣ်ဒိးဝဲဒၣ်တၢ်စိတၢ်ကမီၤတၢ်လၤတၢ်ကပီၤလၢ အတကြၢးဒိးန့ၢ်ဘၣ်ဝဲန့ၣ်န့ၣ် အဝဲဒၣ်အတၢ်အိၣ်မူလၢခံကတၢၢ်မ့ၢ်မးတၢ်သူၣ်အုးသပီၢ် လၢအဘၣ်သံဝဲဒၣ်လၢသ့ၣ်ခံအလိၤအံၤန့ၣ်လီၤ. ဒီးပှၤပာ်လီၤအီၤဒီးပှၤကျီသံကွံာ်အီၤအံၤန့ၣ်လီၤ. ဒီးတၢ်မၤလိခံမံၤတမံၤအံၤန့ၣ်န့ၣ် စိာ်မူမံဂီၤဖိတအိၣ် ပာ်တ့ၢ်ထူၣ်မံၤဘၡါလိၣ်, အခီပညီန့ၣ် လၢညါစီၤအၤဘၡါလိၣ်အိၣ်မူအခါန့ၣ်န့ၣ် အဝဲကပာ်တ့ၢ်အမံၤလၢအဖိအဖိခွါန့ၣ် တအိၣ်နီတဂၤဘၣ်. အဃိသတးန့ၣ်ဒီး အဝဲမၤတ့ၢ်ဝဲထူၣ်တထူၣ် လၢတၢ်ကသ့ၣ်နီၣ်ထီၣ်က့ၤအီၤအဂီၢ် ဒီးအခဲအံၤစ့ၢ်ကီးန့ၣ်ဒီး ပှၤတ့ၢ်လီၤကွံာ်အီၤဆူတၢ်အိၣ်ပူၤဒီးပှၤကးဘၢလၢလၢၢ်ဖးဒိၣ်သ့ၣ်တဖၣ်ဒီး ပှၤမၤထူၣ်တထူၣ်လၢတၢ်ကသ့ၣ်နီၣ်ထီၣ်က့ၤအီၤ စီၤအၤဘၡါလိၣ်အဂီၢ်န့ၣ်လီၤ. ဒီးစီၤယိၤအၤအူကွဲၤ ဒီးပှၤဂီၢ်မုၢ်ဟဲက့ၤလၢအလူၤအံၣ်စရ့လးလီၤ. အဂ့ၢ်ဒ်အံၤ, စီၤယိၤအၤပှၤဂီၢ်မုၢ်လီၤ. ဒီးစီၤယိၤအၤတြီပှၤဂီၢ်မုၢ်လီၤ. ဒီးဟံးန့ၢ်စီၤအၤဘၡါလိၣ်ဒီးတ့ၢ်လီၤကွံာ်အီၤဆူတၢ်ပူၤဖးဒိၣ်လၢအအိၣ်ဝဲလၢသ့ၣ်တဖုန့ၣ်အကျါ, ဒီးပာ်ဖှိၣ်လၢၢ်တပူၤဖးဒိၣ်လၢအဖီခိၣ်, ဒီးအံၣ်စရ့လးဃ့ၢ်ဝဲတဂၤဆူအဒဲဒၣ်ဝဲ တဂၤဆူအဒဲဒၣ်ဝဲစုာ်စုာ်လီၤ. ဒီးစီၤအၤဘၡါလိၣ်လၢအမူဒံးအဖၢမုၢ်ဒီး ဟံးန့ၢ်ထူၣ်ဖးဒိၣ်တထူၣ် ဒီးပာ်ထူၣ်ကလာ်လၢအဂီၢ်ဒၣ်ဝဲ လၢအအိၣ်ဝဲလၢစီၤပၤအကစၢၢ်ကဆူးလီၤ. အဂ့ၢ်ဒ်အံၤ, စံးဝဲဒၣ်, ယဖိခွါလၢအကဒုးသ့ၣ်နီၣ်ထီၣ်က့ၤယမံၤတအိၣ်ဘၣ်, ဒီးယုၢ်ထူၣ်တထူၣ်န့ၣ်အမံၤဒ်သိးဒီးအမံၤဒၣ်ဝဲ, ဒီးပှၤကိးအီၤလၢစီၤအၤဘၡါလိၣ်အပနီၣ်တုၤမုၢ်မဆါတနံၤအံၤန့ၣ်လီၤ. အခီပညီန့ၣ် တုၤအဝဲသံဒီး ပှၤမၤတ့ၢ်ဂၤလၢၢ်ထူၣ်ဒီးပှၤပာ်လၢတၢ်သ့ၣ်နီၣ်ထီၣ်က့ၤစီၤအၤဘၡါလိၣ်အဂီၢ်အံၤန့ၣ်လီၤ. အဃိသတးန့ၣ်ဒီး ပအဲၣ်ဒိးပမံၤအိၣ်တ့ၢ်ထဲလဲၣ်ထဲလဲၣ်ဘၣ်ဆၣ်က့န့ၣ်ဒီး ပမ့ၢ်တကျဲးစၢးတၢ်လၢအဂ့ၤတကပၤန့ၣ်န့ၣ် အိၣ်တ့ၢ်ဒၣ်လၢၢ်ထူၣ်လီၤ. တၢ်ဂုၤတၢ်ဂၤလၢအကမၤဂ့ၤမၤဘျုးတၢ်န့ၣ် တအိၣ်ဘၣ်န့ၣ်လီၤ. အဝဲမ့ၢ်တၢ်မၤလိပဂီၢ်လီၤ. ဒီးတၢ်မၤလိသၢမံၤတမံၤအံၤန့ၣ်န့ၣ် မ့ၢ်ဝဲဒၣ် ဖိပူထီၣ်သ့အကစီၣ် ကီမးကတဲဘၣ်ပၢ်ဂီၢ်, အခီပညီန့ၣ် ဖိတဂၤလၢအပူထီၣ်တၢ်တဂၤသံန့ၣ်န့ၣ် အဝဲန့ၣ်ပှၤကတဲဘၣ်က့ၤအပၢ်အဂီၢ်န့ၣ်န့ၣ် မ့ၢ်မးတၢ်လၢအကီဝဲဒိၣ်မးအံၤန့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 19 ပတုၤလၢအဆၢဖိ 31 အံၤန့ၣ်လီၤ. အဆၢဖိ 19 ပလၢ 31 န့ၣ်စံးဝဲဒၣ်, ဒီးစီၤစၤဒိးအဖိခွါစီၤအဃံးမ့ဃး စံးဝဲဒၣ်, ဒုးဃ့ၢ်ယၤတက့ၢ်, ဒီးယကစိာ်န့ၢ်စီၤပၤလၢတၢ်ကစီၣ်လၢယွၤစံၣ်ညီၣ်အီၤလၢအပူၤဖျဲးဒီးအဒုၣ်အဒါအစုပူၤန့ၣ်လီၤ. ဒီးစီၤယိၤအၤစံးဝဲဒၣ်, လၢမုၢ်မဆါတနံၤအံၤ နတဘၣ်စိာ်ဘၣ်တၢ်ကစီၣ်ဘၣ်. မုၢ်အဂၤတနံၤန့ၣ် နကစိာ်တၢ်ကစီၣ်လီၤ. မ့မ့ၢ်မုၢ်မဆါတနံၤ နတဘၣ်စိာ်ဘၣ်တၢ်ကစီၣ်ဘၣ်. အဂ့ၢ်ဒ်အံၤ, စီၤပၤအဖိခွါသံလံ. အဃိသတးစီၤပၤအဖိခွါသံဒီး အဝဲအံၤန့ၣ်န့ၣ် စီၤအဃံးမ့လ့းအဖိခွါန့ၣ်န့ၣ် စီၤစၤဒိးအဖိခွါစီၤအဃံးမ့ဃးန့ၣ် စံးအသးကလဲၤစိာ်တၢ်ကစီၣ်, ဒီးစီၤယိၤအၤတဲတဘၣ်လဲၤတဂ့ၤ, သ့ၣ်ညါဝဲစီၤပၤအသးတမုာ်, အဃိသတးန့ၣ်ဒီး နကလဲၤဘၣ်လၢမုၢ်အဂၤတနံၤလီၤ. အဆၢဖိ 21 န့ၣ် စံးဝဲဒၣ် စီၤယိၤအၤစံးဘၣ်စီၤကူၡး, စီၤကူၡးန့ၣ် ပှၤအဲၤကူပတူး ပှၤအံသံယိပံယါဖိန့ၣ်လီၤ, အၤဖရံကၤ, ပှၤအံသံယိပံယါဖိ, လဲၤစံးဘၣ်စီၤပၤလၢတၢ်လၢနထံၣ်ဘၣ်န့ၣ်တက့ၢ်. ဒီးစီၤကူၡံဆူးလီၤအခိၣ်လၢစီၤယိၤအၤအမဲာ်ညါဒီးဃ့ၢ်ဝဲလီၤ. ဒီးစီၤစၤဒိးအဖိခွါစီၤအဃံးမ့ဃး စံးကဒီးလၢစီၤယိၤအၤ ထီရီတမံၤ ကမၤဒၣ်ဝဲအသးတက့ၢ်. အခီပညီ စီၤပၤကမ့ၢ်မၤသံဒီး ကမၤသံဒၣ်ဝဲ အဝဲဒၣ်လဲၤအဲၣ်ဒိးလဲၤစိာ်တၢ်ကစီၣ်. ဒီးစီၤယိၤအၤစံးဝဲဒၣ်, နကဃ့ၢ်မ့ၢ်ဘၣ်မနုၤလဲၣ်. ယဖိခွါဧၢ, နတၢ်ကစီၣ်တအိၣ်ဘၣ်. အဝဲဒၣ်န့ၣ် တသ့ၣ်ညါတၢ်ထံထံဆးဆး, အဃိသတးကလဲၤတဲတၢ်န့ၣ် တလီၤတံၢ်လီၤဆဲး, အဃိစီၤယိၤအၤသ့ၣ်ညါ တဘၣ်လဲၤတဂ့ၤ. ဒီးအဝဲ 23 ထီရီကမၤဒၣ်အသးတက့ၢ်, ဒုးဃ့ၢ်လၢ်ယၤတက့ၢ်. ဒီးစံးဝဲဒၣ်, ဃ့ၢ်, ဒီးစီၤအဃံမ့ကး ဃ့ၢ်ဝဲလၢတၢ်ပျီပူၤအကျဲဒီးလဲၤပူၤကွံာ်စီၤကူၡံန့ၣ်လီၤ. ဒီးစီၤဒၤဝံးဆ့ၣ်နီၤဝဲလၢပဲတြီခံဘ့ၣ်န့ၣ်အဘၢၣ်စၢၤ, ဒီးပှၤပၢၤတၢ်ဖိလဲၤထီၣ်ဝဲဆူပဲတြီအဟံၣ်ခိၣ်လၢအခိၣ်ဒူန့ၣ်, ဒီးကျ့ထီၣ်အမဲာ်ဒီးကွၢ်ဝဲဒီးကွၢ်ကွၢ်, ပှၤတဂၤဃ့ၢ်ဝဲတဂၤဃီလီၤ. ဒီးပှၤပၢၤတၢ်ဖိကိးထီၣ်, ဒီးဒုးနဲၣ်စီၤပၤ, ဒီးစီၤပၤစံးဝဲဒၣ်, မ့ၢ်အိၣ်တဂၤဃီဒီးအိၣ်ဝဲဒီးတၢ်ကစီၣ်လၢအထးခိၣ်လီၤ. ဒီးဟဲဝဲဒီးသုးဘူးအသးလီၤ. ဒီးပှၤပၢၤတၢ်ဖိထံၣ်ပှၤတဂၤဒၣ်ဃ့ၢ်ဝဲ, ဒီးပှၤပၢၤတၢ်ဖိကိးဆူပှၤပၢၤပဲတြီတဂၤဒီးစံးဝဲဒၣ်, ပှၤတဂၤဃ့ၢ်တဂၤဃီလီၤ. ဒီးစီၤပၤစံးဝဲဒၣ်, အဝဲဒၣ်စိာ်တၢ်ကစီၣ်စ့ၢ်ကီးလီၤ. ဒီးပှၤပၢၤတၢ်ဖိစံးဝဲဒၣ်, ယကွၢ်, ပှၤလၢအဃ့ၢ်ဆိတဂၤ, ဒ်စီၤစၣ်ဒိၣ်အဖိခွါစီၤအဃံမ့ကး အဃ့ၢ်တၢ်အသိးန့ၣ်လီၤ. ပှၤတဂၤဃ့ၢ်ဒီးပှၤကွၢ်ဆိဒီးပှၤသ့ၣ်ညါ, ဒီးစံးဝဲဒၣ်, အဝဲတဂၤန့ၣ်မ့ၢ်ပှၤအဂ့ၤ, ဒီးဟဲဝဲဒီးအတၢ်ကစီၣ်အဂ့ၤလီၤ. ဒီးစီၤအဃံမ့ကးကိးထီၣ်ဒီးစံးဝဲဒၣ်, တၢ်အမုာ်လီၤ. ဒီးတီၤလီၤကလွံၢ်ကျိာ်လၢစီၤပၤအမဲာ်ညါဒီးစံးဝဲဒၣ်, ယွၤနကစၢ်လၢအဟ့ၣ်လီၤကွံာ်ပှၤကညီတဖၣ်လၢအယူာ်ထီၣ်စု ထီဒါယကစၢ်စီၤပၤန့ၣ်, မ်ဘၣ်တၢ်စံးထီၣ်ပတြၢၤတက့ၢ်. ဒီးစီၤပၤစံးဝဲဒၣ်, ပှၤဖိသၣ်ခွါအၤၡါလိၤန့ၣ် မ့ၢ်အိၣ်မုာ်စ့ၢ်ကီးဧါ. ဒီးစီၤအဃံမ့ကးစံးဝဲဒၣ်, လၢစီၤယိၤအၤ မၢလီၤစီၤပၤအခ့အပှၤ, ဒီးနခ့နပှၤယၤအံၤဒီး, ယထံၣ်လၢတၢ်တၢထီၣ်တၢလီၤဖးဒိၣ်, ဒီးအမ့ၢ်မနုၤတမံၤလဲၣ်န့ၣ် ယတသ့ၣ်ညါဘၣ်. အဝဲဒၣ်န့ၣ် ပှၤတမၢလီၤ ဘၣ်ဆၣ်အဲၣ်ဒိးဃ့ၢ်ဝဲဒၣ်, အဲၣ်ဒိးဃ့ၢ်ဝဲဒၣ် လၢခံဒီးပှၤမၢလီၤဒီးအဝဲဒၣ်တဲဝဲလီၤ. အဝဲတဲဝဲဒၣ်လၢ စီၤအၤဘၡါလိာ်သံဒုဒီးသ့ၣ်ညါဘၣ်ဆၣ် မ့ၢ်အမနုၤတမံၤ ယတသ့ၣ်ညါဘၣ်. ဒီးစီၤပၤစံးဘၣ်အီၤ, ဃၣ်ဃီၤနသးဒီးဆၢထၢၣ်ဖဲအံၤတက့ၢ်. ဒီးဃၣ်ဃီၤအသးဒီးဆၢထၢၣ်ဝဲဒီးကွၢ်ကွၢ်, စီၤကူၡံဟဲဝဲဒီးစီၤကူၡံစံးဝဲဒၣ်, တၢ်ကစီၣ် ယကစၢ်စီၤပၤဧၢ, အဂ့ၢ်ဒ်အံၤ, လၢမုၢ်မဆါတနံၤညါ ယွၤစံၣ်ညီၣ်နပူၤဖျဲးဒီးကယဲၢ်ပှၤလၢအဂဲၤဆၢထၢၣ်ထီဒါနၤခဲလၢာ်အစုပူၤန့ၣ်လီၤ. အဝဲ စီၤကူၡံအံၤန့ၣ် အဝဲဟ့ၣ်တၢ်ကစီၣ်လၢ စီၤပၤအဖိခွါလၢအပူထီၣ်အီၤတဂၤန့ၣ်န့ၣ် ကစၢ်ယွၤထီဒါ ကစၢ်ယွၤစံၣ်ညီၣ်အီၤ ဒ်သိးဒီးစီၤပၤကပူၤဖျဲးဝဲ လၢပှၤလၢအထီဒါအစုပူၤန့ၣ်လီၤ. ဒီးစီၤအၤဘၡါလိာ်သ့ၣ်ညါဝဲဒၣ်လၢ အဖိခွါန့ၣ်သံဝဲအဂ့ၢ်အံၤန့ၣ်လီၤ. အဃိသတးန့ၣ်ဒီး တၢ်မၤလိလၢပဂီၢ်န့ၣ်န့ၣ်ဒီး နကဆှၢတၢ်ကစီၣ်န့ၣ်န့ၣ် စီၤပၤကသးအုးလၢအဖိခွါသံ, အဝဲဒၣ်တသးခုလၢအဒုၣ်အဒါဘၣ်, ဒီးပှၤလၢအမၤနၢၤတၢ်တဂၤစ့ၢ်ကီး ကဘၣ်သးခုဧါ ကဘၣ်သးအုးဧါ ကဘၣ်ပျံၤတၢ် အဝဲတသ့ၣ်ညါဝဲတၢ်အဆၢလၢာ်. လၢတၢ်န့ၣ်အဃိသတးဒီး ပတၢ်အိၣ်မူအပူၤန့ၣ်န့ၣ် တဘျီတခီၣ်န့ၣ် ပအိၣ်လၢတၢ်ခံခီဘၢၣ်စၢၤ လၢပကမၤနၢၤတၢ်အၢတၢ်သီသ့ၣ်တဖၣ်, တၢ်အၢတၢ်သီလၢပကမၤနၢၤအီၤသ့ၣ်တဖၣ်စ့ၢ်ကီးန့ၣ် အဝဲန့ၣ်မ့ၢ်စ့ၢ်ကီးဒၣ် အခီပညီန့ၣ်န့ၣ် တၢ်ဒီပုၢ်ဒီဝဲၢ်ဒီးပှၤသ့ၣ်တဖၣ်န့ၣ်အိၣ်ဝဲ, လၢတၢ်န့ၣ်အဃိသတးဒီး မ့ၢ်တၢ်ကီတၢ်ခဲလၢပဂီၢ်အံၤန့ၣ်လီၤ. ဘၣ်ဆၣ်က့န့ၣ်ဒီး ကစၢ်ယွၤအိၣ်ဒီးအတၢ်စံၣ်ညီၣ်တီ လၢပှၤလၢအဘၣ်တၢ်မၤနးမၤဖှီၣ်သ့ၣ်တဖၣ်အဂီၢ်အံၤန့ၣ်လီၤ. အဃိသတးန့ၣ်ဒီး စီၤဒၤဝံးဘၣ်ထွဲလီၤဃ့ၢ်ဝဲဒၣ်, ဒီးခဲအံၤန့ၣ်န့ၣ် ကစၢ်ယွၤမၤတီန့ၢ်တၢ်လၢအဂီၢ်, ဒီးကစၢ်ယွၤထီဒါက့ၤအဖိလၢအထီဒါအီၤ, ကစၢ်ယွၤစံၣ်ညီၣ်အဖိလၢအထီဒါအီၤတဂၤအံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိလၢပဂီၢ်လီၤ. ဒီးတၢ်မၤလိလွံၢ်မံၤတမံၤအံၤန့ၣ်န့ၣ် သးအုး သးအုးဆၢသံလၢဖိလီၤ, ယွၤတၢ်မၤနၢၤတထံၣ်ထီၣ်. အဝဲန့ၣ်မ့ၢ်ဝဲဒၣ်ဖဲအဆၢဖိ 32 ပလၢ 33 လီၤ. ကစၢ်ယွၤဟ့ၣ်အီၤတၢ်မၤနၢၤန့ၣ် အဝဲတသ့ၣ်ညါ, ဘၣ်ဆၣ်က့န့ၣ် အဝဲသ့ၣ်ညါဒၣ်လၢ အတၢ်သးအုးဘၣ်လၢ အဖိတဂၤအံၤသံဝဲအဃိအံၤန့ၣ်လီၤ. အဆၢဖိ 32 ဒီး 33 န့ၣ် စံးဝဲဒၣ် စီၤပၤစံးလၢစီၤကူၡံ ပှၤဖိသၣ်ခွါစီၤအၤဘၡါလိၤန့ၣ် မ့ၢ်အမုာ်စ့ၢ်ကီးဧါ. ဒီးစီၤကူၡံစံးဝဲဒၣ်, ယကစၢ်စီၤပၤအဒုၣ်အဒါကယဲၢ်ပှၤလၢအဆၢထၢၣ်ထီဒါနၤခဲလၢာ်န့ၣ် မ်အိၣ်ဒ်ဖိသၣ်ခွါတဂၤအသိးန့ၣ်တက့ၢ်. ဒီးစီၤပၤကနိးကစ့ၢ်ဒီးလဲၤထီၣ်ဆူတၢ်ဒၢးပူၤလၢပဲတြီအဖီခိၣ်ဒီးဟီၣ်ဝဲလီၤ. ဒီးလဲၤအဖၢမုၢ်ဒီးစံးဝဲဒ်အံၤ, ယဖိခွါအၤဘၡါလိၤဧၢ, ယဖိခွါအၤဘၡါလိၤဧၢ, မ်ယသံတ့ၢ်လၢနဂီၢ်, ယ ယဖိခွါအၤဘၡါလိာ်ဧၢ, ယဖိခွါအၤဘၡါလိာ်ဧၢ, ယဖိခွါဧၢ. အဃိသတးန့ၣ်ဒီး တၢ်မၤလိလၢပဂီၢ်န့ၣ် တဘျီတခီၣ်န့ၣ် ပအဲၣ်ဒိးသံဒၣ်လၢဒၣ် တၢ်ဒဲးတူာ်တၢ်ဒဲးဘး တၢ်အၢတၢ်သီ တၢ်ခံးတၢ်နၤသ့ၣ်တဖၣ်အပူၤလီၤ. ပသးစဲ ပဝဲဒၣ်ဒီး အခီပညီတၢ်လၢအတဂ့ၤအတကြၢးအတဘၣ်ဒီး ပအဲၣ်ဒိးသံဒၣ်လၢဒၣ်တၢ်အၢတၢ်သီတၢ်ခံးတၢ်နၤ, အခီပညီန့ၣ် တၢ်ထီဒါကစၢ်ယွၤအပူၤလီၤ. ကစၢ်ယွၤဟ့ၣ်ပှၤတၢ်မၤနၢၤ လၢပမ့ၢ်တီဒီးအီၤန့ၣ်န့ၣ် ပကအိၣ်ဒီးတၢ်မၤနၢၤ တၢ်လၤတၢ်ကပီၤန့ၣ် ပတထံၣ်ဘၣ်. ပတထံၣ်ဝဲဒၣ်လၢယွၤအတၢ်ဆိၣ်ဂ့ၤဆိၣ်ဝါ တဖၣ် ပဘျုးလီၤပသးလၢ တၢ်အၢတၢ်သီတၢ်ခံးတၢ်နၤအပူၤန့ၣ်လီၤ. အဃိသတးဒီးအဝဲအံၤန့ၣ် မ့ၢ်တၢ်မၤလိလၢပဂီၢ်လီၤ. စီၤပၤတဂၤန့ၣ် အဲၣ်ဒိးဘျုးလီၤဒၣ်အသးလၢ အဖိခွါလၢအကူာ်သံအီၤ ဒီးပူထီၣ်တၢ်တဂၤန့ၣ်လီၤ. ကစၢ်ယွၤဟ့ၣ်အီၤတၢ်မၤနၢၤ လၢကစၢ်ယွၤအတၢ်ဆိၣ်ဂ့ၤဆိၣ်ဝါလၢပှၤဂီၢ်မုၢ်အါဂၤ အတၢ်ဘၣ်ဘျုးဘၣ်ဖှိၣ်အဂီၢ်န့ၣ်န့ၣ် အဝဲတထံၣ်စိဝဲဒၣ်ဘၣ်အံၤန့ၣ်လီၤ. အဃိသတးဒီး ပတၢ်အိၣ်မူပဘၣ်ခံကွၢ်စီကွၢ်တၢ် လၢပသုတဘျုးလီၤပသး လၢတၢ်လၢပအဲၣ်ဘၣ်အီၤ ပဆၢဒိးန့ၢ်ဘၣ်အီၤ ဒီးပသးကွံဘၣ်အီၤ ဒီးမၤမုာ်ပသး ဒီးမ့ၢ်တၢ်အၢတၢ်သီအဃိန့ၣ်တဂ့ၤ. မ်ပကမၤမုာ်ပသး မၤခုပသး လၢကစၢ်ယွၤဟ့ၣ်ပှၤအတၢ်မၤနၢၤ, ပသးမ့ၢ်တမုာ် ပသးမ့ၢ်တခုဘၣ်လၢဟီၣ်ခိၣ်တဘ့ၣ်အချၢဘၣ်ဆၣ်က့န့ၣ်ဒီး ကစၢ်ယွၤအိၣ်ဒီး အခီပညီန့ၣ် အဘျုးအဖှိၣ်တၢ်ဆိၣ်ဂ့ၤဆိၣ်ဝါ လီၤထူလီၤယိာ်လၢပကသးခုဘၣ်အံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤ ပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. လံာ်စီဆှံတတီၤအံၤန့ၣ် သိၣ်လိဝဲဒၣ်လၢ ပၢ်တဂၤအံၤန့ၣ် အဲၣ်ဘၣ်အဖိလီၤ. ဘၣ်ဆၣ်က့န့ၣ်ဒီး ဖိတဂၤအံၤန့ၣ် မ့ၢ်ဖိလၢအပူထီၣ်ပၢ်လီၤ. လၢတၢ်န့ၣ်အဃိသတးဒီး ပတၢ်အိၣ်မူအပူၤ တဘျီတခီၣ် တၢ်လၢပအဲၣ်ဘၣ်အီၤသ့ၣ်တဖၣ်န့ၣ် မ့ၢ်တၢ်လၢအထီဒါကစၢ်ယွၤအတၢ်ဘၣ်သးအဃိသတးဒီး ကစၢ်ယွၤဆိၣ်ဂ့ၤက့ၤပှၤ ဒ်သိးဒီးပကအဲၣ်တၢ်လၢအဘၣ်ကစၢ်ယွၤအသးဒီး ပသုတဘျုးလီၤပသးလၢ တၢ်အၢတၢ်သီတၢ်ခံးတၢ်နၤ တၢ်လၢအကမၤလီၤပှီၢ်မၤဟးဂီၤပှၤတဂ့ၤကသ့န့ၣ် ကစၢ်ဧၢ, မၤစၢၤဒီးဆိၣ်ဂ့ၤက့ၤပှၤတက့ၢ်. မုၢ်မဆါတနံၤညါ ပဃ့ဒီးသးညီလၢနၤ လၢနကဆိၣ်ဂ့ၤက့ၤပှၤကလုာ်ထံဖိကီၢ်ဖိ ဒီးကလုာ်အဂုၤအဂၤသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ တၢ်ဃ့ၢ်မှံဟးဖျိး တၢ်လီၤမုၢ်လီၤမၢ်သ့ၣ်တဖၣ် ကစၢ်ကအိၣ်ဒီးအဝဲသ့ၣ်တဖၣ် ကစၢ်ကလဲၤဃုာ်တၢ်ဒီးကစၢ်ပၢဆှၢဆိၣ်ဂ့ၤဘၣ်က့ၤအဝဲသ့ၣ်တဖၣ် ဖဲအိၣ်တၢ်လီၢ်တပူၤလၢ် ကထံၣ်ဘၣ်က့ၤ ယွၤအဘျုး ယွၤအတၢ်ဆိၣ်ဂ့ၤဆိၣ်ဝါ ယွၤအတၢ်မၤနၢၤကသ့အဂီၢ်န့ၣ် မၤစၢၤတက့ၢ်. ဆိၣ်ဂ့ၤက့ၤပဝဲ ခရံာ်ဖိလံၤခဲလၢာ်ခဲဆ့ အိၣ်လၢထံလီၢ်ကီၢ်ပူၤ အိၣ်လၢထံဂုၤကီၢ်ဂၤ ဘၣ်ကွၢ်ဆၢၣ်မဲာ်တၢ်မ့ၢ်ဂ့ၤ, အိၣ်လၢတၢ်ဒုးတၢ်ယၤအလီၢ်သ့ၣ်တဖၣ် မ့ၢ်ကစၢ်ကွၢ်က့ၤ ကစၢ်ဆိၣ်ဂ့ၤက့ၤပှၤ ပဝဲလၢဘၣ်တၢ်ဆူးတၢ်ဆါ တၢ်ဃ့ၢ်မှံဟးဖျိးသ့ၣ်တဖၣ်စ့ၢ်ကီး ကစၢ်ကပၢဆှၢကဆိၣ်ဂ့ၤပှၤ ပကအိၣ်ဘၣ်လၢကစၢ်ယွၤအဒံးဆှံကဒုဖီလာ် ဒီးဘၣ်ဘၣ်ဘျုးဘၣ်ဖှိၣ် ဒီးအိၣ်ဃူအိၣ်မုာ်လၢကစၢ်အပူၤကသ့ဒၣ်ဝဲန့ၣ် မၤစၢၤဒီးဆိၣ်ဂ့ၤပှၤခဲလၢာ်လၢ ခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်.